လီၤဆီဝဲဒၣ်လၢ ပုၢ်ဖိဝဲၢ်ဖိလၢအိၣ်လၢ อำเภอกัลยาณิวัฒนา မုၢ်စ့ၣ်ခံ တၢ်ဆၢကတီၢ်မုၢ်နံၤမုၢ်သီဃု วันที่ 6 พฤษภาคม အံၤန့ၣ် အါနီၢ်ဒီးကသ့ၣ်ညါဝဲလံ, အါနီၢ်ဒီးသ့ၣ်ညါဘၣ်ကအိၣ်တနီၤ ဘိးဘၣ်တဲသ့ၣ်ညါဘျုးလၢနံၤလံက့ၤ, မ့ၢ်တၢ်ခိၣ်တၢ်နၢ်န့ၣ် တၢ်ဘၣ်သ့ၣ်ညါဝဲလံက့ၤ, မ့ၢ်ဝဲဒၣ်လၢအကဘၣ်မၤဘူၣ်မၤဘါတၢ် လီၤဆီအသၢအံၤဒီးကစၢ်စီၤပၤ လၢรัชกาลที่ 9 အဝဲၢ်နီၢ်, အဝဲၢ်နီၢ်န့ၣ် အမံၤလၢพระพี่นางกัลยาณิวัฒนาဂၤန့ၣ် တၢ်တဲလၢအခုၣ်ထီၣ်တုၤလၢတီၢ်ခဲအံၤန့ၣ် တၢ်နံၣ်ညါန့ၣ် အကန့ၢ်ဝဲဒၣ်အနံၣ် 100, အနံၣ် 100, မ့ၢ်ခုၣ်ထီၣ်တုၤတီၢ်ခဲန့ၣ် အနံၣ် 100 န့ၣ် လၢအနံၣ်န့ၣ် 100 န့ၣ် ဒီးလၢတၢ်ခီၣ်ထံးလီၤဆီဝဲဒၣ်လၢ กระทรวงมหาดไทย กรมการปกครอง အဝဲဒၣ်န့ၣ် အဂၤ အၢၣ်လီၤဝဲဒၣ်လၢဘၣ်မၤဘူၣ်မၤဘါ, မၤဘူၣ်မၤဘါတၢ် မၤလၤကပီၤနီၣ်ဘၣ်ဂ့ၤ ကစၢ်စီၤပၤအဝဲၢ်နီၢ်တဂၤန့ၣ် လၢ အဂၤ တၢ်ဆၢကတီၢ် วันที่ 6 နံၤ လၢอำเภอกัลยาณิวัฒนาန့ၣ် กำหนดการ တတဲလၢ ပဟဲ ကဲတၢ်ခိၣ်တၢ်နၢ်လၢ ထံလၢကီၢ်န့ၣ် အိၣ်လၢ ပှၤပြၢဝ့ၢ်ကံၢ်မဲအခိၣ် မ့ၢ်ဝဲဒၣ် ท่านผู้ว่าราชการจังหวัดเชียงใหม่ အဝဲ ဟဲကဲประธานฝ่ายฆราวาสပာ်ခီ ဒီးမ့မ့ၢ်လၢ ฝ่ายสงฆ์ ฝ่ายสงฆ์ ပာ်လၢကစၢ်တူၢ်ကစၢ်စီခါန့ၣ် အိၣ်ဝဲဒၣ်หลวงพ่อที่ปรึกษา เจ้าคณะจังหวัดเชียงใหม่ หลวงพ่อพระเทพปริยัติ วัดเจ็ดยอด พระอารามหลวง หลวงพ่อวัดพระสิงห์ รองเจ้าคณะจังหวัดเชียงใหม่ တဲန့ၣ် กำหนดการလၢ ပူၤကွံာ်န့ၣ် အိၣ်လၢหลวงพ่อวัดท่าตอน รักษาการเจ้าคณะจังหวัดเชียงใหม่ နၢ်ဟူတဲဝဲတၢ်တချုးလၢၤဘၣ်, ဘၣ်ဘၣ်တဟဲဘၣ်. หลวงพ่อเจ้าคณะอำเภอสะเมิง หลวงพ่อเจ้าคณะอำเภอแม่แจ่ม ဟဲတဟဲလၢတၢ်တဘၣ်, แล้วก็ဒီးครูบาอาจารย์ หลวงพ่อเจ้าคณะอำเภอกัลยาณิวัฒนา ครูบาอาจารย์လၢวัดศรีโสดา တနီၤ အန့ၣ်လၢ အကဟဲကဲခိၣ်ကဲနၢ်လၢအဒိၣ် ကလၢพระเถรานุเถระ မ့မ့ၢ်လၢတူၢ်ဖိဖးဖိလၢบิณฑบาต กำหนดဝဲဒၣ် တဲတဲန့ၣ်အမၤန့ၣ် မၤကီၢ်လၢဝ့ၢ်အီၤ ကီၢ်လၢဝ့ၢ်ဖးလီၤ ကီၢ်လၢဝ့ၢ် ทุกจังหวัด တจังหวัดတတီၤ မ့မ့ၢ်လၢ ဝ့ၢ်ကံၢ်မဲန့ၣ် ဟဲမၤဝဲဒၣ်လၢ อำเภอกัลยาณิวัฒนา တမၤလၢဝ့ၢ်ပူၤဘၣ်. မ့ၢ်ဝဲဒၣ် อำเภอกัลยาณิวัฒนาန့ၣ် ကဲ อำเภอလၢ ကစၢ်စီၤပၤဟ့ၣ်လီၤ မၤဝဲဒၣ်လၢ အဝဲနီၢ်အမံၤ အမံၤမဲ အန့ၣ်န့ၣ် တၢ်ဆၢကတီၢ်လိဂီၤနံၤ တမ့ၢ်ခဲလိဂီၤနံၤန့ၣ် တၢ်ခိၣ်တၢ်နၢ်ဟဲထီၣ်လံ. ပဝးဒီးဟဲထီၣ် หลวงพ่อเจ้าคณะจังหวัด ဒီးကตัวแทน မ့ၢ်တဟဲဒီးตัวแทน ဒီးကဟဲထီၣ်လိဂီၤဆွ့ တၢ်ဆူညါတနံၤခံနံၤန့ၣ် တၢ်တဲလိဂီၤခဲတဂီၤန့ၣ် တၢ်ခိၣ်တၢ်နၢ်လၢ ဝ့ၢ်ကံၢ်မဲကဟဲထီၣ်လၢ เขตอำเภอกัลยาณิวัฒนาระ အန့ၣ်န့ၣ်လၢ กำหนดการเนาะ วันที่ 6 နံၤเนาะ ကွဲး ဘိးဘၣ်စံၣ်ညါတုၤလၢ ပုၢ်ဖိဝဲၢ်ဖိလၢ เขตอำเภอกัลยาณิวัฒนา မၤဘူၣ်မၤဘါတၢ်လၢဂီၤနီၢ်ခုၣ် ဆူညါ 6 နၣ်ရံၣ်တခီ တတဲန့ၣ် 7 နၣ်ရံၣ် မၤဘူၣ်တၢ်တ့ၢ်လီၤဘၣ် ทำบุญตักบาตร ဖုအီၤလၢပှၤစၢကစၢ်စီၤပၤ အဝ့ၢ်နီၢ်လၢ พระพี่นางกัลยาณิวัฒนา พระเจ้าฟ้ากัลยาณิวัฒนากรมหลวงนราธิวาส ราชนครินทร์ လၢအနံၣ်ဆၢထီၣ်တကစၢ် အန့ၣ် 6 နၣ်ရံၣ် 6 နၣ်ရံၣ်တခီဒီး พร้อมလီၤစး လၢอำเภอ ที่ว่าการอำเภอกัลยาณิวัฒนา ပကအိၣ်ဝဲဒၣ်ဒီး ကၢ်ထီၣ်တၢ် ဆဲကနၢဘူၣ်နဲဃီ ဝံၤဒီးမၤဘူၣ်မၤဘါ တ့ၢ်လီၤဘၣ် เตรียม ကထီၣ်ကတီၤဖးန့ၣ် တၢ်အီၣ်တၢ်အီ ข้าวปลาอาหารแห้ง မ့ၢ်ကိၣ်ဖိနီၢ်ဖိ တၢ်ဆူၣ်တၢ်ဆါ မ့ၢ်ဒၣ်ဒီး ခဲလၢာ်ခဲဆ့န့ၣ် 80 စဲး တၢ်လၢထံၣ်သူၣ်ဖိပာ်ဖိဟဲဘံထဘၣ် 80 စဲးလၢဖးရၤ ဖးရၤ မ့ၢ်ယတလိၣ်လၢပကတ့ၢ်လီၤ လၢထီၣ်ပှဲၤထီၣ်ဘၣ် တဘၣ်နီတမံၤ မ့မ့ၢ်လၢတၢ်ဆူၣ်တၢ်ဆါဒီး 80 စဲးဖျၢၣ်န့ၣ် စ့က့ၤဂၤ တ့ၢ်လီၤဂၤဖျၢၣ်ဂၤဖျၢၣ် မ့ၢ်ကိၣ်ဖိနီၢ်ဖိ ကိၣ်ဂၤဘၢဂၤဘၢ မ့ၢ်ဒီးဂၤဘူၣ်ဂၤဘူၣ်ဒီးစ့က့ၤ တၢ်အီၣ်တၢ်အီဒိၣ်ဒိၣ်ဆံးဆံးလၢမၤဘူၣ်တၢ် အကဲတၢ်ဂ့ၤတၢ်ဂ့ၤတၢ်ဂ့ၤတၢ်ကျိၤလၢကစၢ်စီၤပၤ ဖးလီၤဝဲဒၣ် အန့ၣ်မၤဘူၣ်မၤဘါ တၢ်လၢ วันที่ 6 နံၤ ခဲတဂီၤ ခဲတဂီၤ ဝံၤလံဘျီန့ၣ်န့ၣ် မ့မ့ၢ်လၢ อำเภอတၢ်ခိၣ်တၢ်နၢ်ခီန့ၣ် ကအိၣ်ဝဲဒၣ်ဒီး ဖုဝၣ်က ပကိးဒ်သိးအဟဲတိၢ်နီၣ် ဟဲတိၢ်နီၣ်ဟဲအိၣ် လၢဟံၣ်ဖိဃီဖိလၢ เขตอำเภอกัลยาณิวัฒนา ဒီးတက့ၢ် ကဲ ပကိး จังหวัดเคลื่อนที่ ဒ်န့ၣ်က့ၢ် မ့မ့ၢ်လၢ คณะสงฆ์ ပာ်လီၤဆီဝဲဒၣ်လၢ ဟံၣ်ဖိဃီဖိလၢအအိၣ် အဇံၣ် 10 အက ถือว่าကဲ การเฉลิม လၢ နီၢ်ဘၣ်က့ၤကစၢ်စီၤပၤအဝ့ၢ်နီၢ် လၢ สำนักงานพระพุทธศาสนาแห่งชาติ လၢ จังหวัดเชียงใหม่ အဝဲဒၣ်က မၢหลวงพ่อဟ့ၣ်လီၤဒီး ပကိးလၢ ตราตั้งวัด ตราตั้งวัด ใบประกาศจัดตั้งวัด ခဲလၢာ်ခဲဆ့အဝဲ 10 အကဟဲထီၣ်နီၤ ပကဟဲထီၣ်လၢ อำเภอ န့ၣ် က့ၤထီၣ်ဆူဃိာ်ခီၣ်ထံး က့ၤမၤพิธีလၢဃိာ်ခီၣ်ထံး เจ้าอาวาส တဝၢတဝၢနီၤ အကဟဲဟံး แม่แดด ခံန့ၣ် လွံၢ်တီၤ แม่แดดน้อย ศพแม่แดด แม่แดดโพธา ห้วยปู ซบလုၢ်ခံ แม่ผาปู แม่ผาปูကျိ လွံၢ်ဇံၣ် ဒီးဟဲ ဖိလီၤကွီပူ ဟဲဟံးန့ၢ် ဂ့ၤ ตราตั้งวัด ตำบลบ้านจันทน์ န့ၣ် အိၣ်ဝဲဒၣ် တၢ ဃိာ်ခီၣ်ထံး, ခံ ပျီဒိၣ်ပူ บ้านเด่น, သၢ ဝၤစုခံ ห้วยบง, လွံၢ် စညါခံ ห้วยห้อม အန့ၣ်လၢ ตำบลบ้านจันทน์ အန့ၣ်ကဘၣ်ဟဲဟံး ဟဲစ့ၢ်ကီး อำเภอ ဒီးလၢလိၣ်နီၤ ဟဲလၢလိၣ်ခိၣ် ဒီးဒၢဒီးမိၢ် တုၤဝံၤဃိအထံဝံၤ ဟဲလၢဝံၤအီၣ်မ့ၤအီထံဝံၤဒီး က့ၤဟဲဒီးစိနူၤဝါန့ၣ်ဒီး က့ၤဖးလိဝၣ်ပူၤ ဖၠးပူၤ ကၠီပူၤ အကဲ လံၣ်တဘ့ၣ်လၢ အဂၤဘၣ်ဃးလၢ ကဲထီၣ် ဟိၣ်ကီဝၣ် လၢတၢ်လီၢ်လၢကီၢ်ကၠီၣ်တဲၣ်တတီၤ တကစၢ်စီၤပၤဟ့ၣ်လီၤ เขตอำเภอแจ่มหลวง န့ၣ် အိၣ်ဝဲဒၣ်ခံတီၤ, တၢတတီၤန့ၣ် မဲၢ်လိၤခံ คุณแม่รวม ခံန့ၣ် เสาแดง เสาแดง ခါန့ၣ် ဒီးခဲန့ၣ် လၢပှၤအံၤဆဲးကွၢ်ဆွဲလၢအမံၤအိၣ် หลวงพ่อ เลขา เจ้าคณะอำเภอ ဆူလီၤဝဲဒၣ်လၢ အဂၤ พระสมบูรณ์ အိၣ်လၢမိၢ်ကွၢ်ခံ ตัวแทน ကဲ รักษา ကဲဘၣ်ဃးလၢ เจ้าอาวาส ကွၢ်ဆွဲ အန့ၣ်ဒီးလိခဲတဂီၤဒီးကဘၣ်ဟဲလီၤဟံးဝဲဒၣ်က့ၤ အန့ၣ် วันที่ 6 န့ၣ် ပမၤ 9 နၣ်ရံၣ် ပကဟဲဒီး တုၤဖဲ ခိၣ်ဂီၤထံးန့ၣ်ဂၤ နၣ်ရံၣ်ဒီး 10 ဂၤ ပကဟဲဘဲဘဲ 10 မၤဘၣ်တၢ်တုၤတၢ်ဆၢကတီၢ်ပမၤ နၣ်ရံၣ် 10 ဘျဲၣ် 11 โมง ပက အီၣ်မ့ၤအီထံနီၤ လီၤဆီဒီးသုးဖိပၢ်ဖိ လၢဟဲလိၣ် ဒီး ပုၢ်ဖိဝဲၢ်ဖိကနၣ်စၢ်ထါလၢ အစံၣ် 10 ဂၤန့ၣ် တိစၢၤမၤစၢၤလီၤစၢ်လၢမၤတၢ်အီၣ်တၢ်အီ လၢခိၣ်ဂီၤထံး လုၢ်အီၣ်တူၢ်လုၢ်အီၣ်စီခါ ဃီဒီးပုၢ်ဖိဝဲၢ်ဖိလၢအဟဲမၤဘူၣ်တၢ်စ့ၢ်ကီး ဟဲလိၣ်စ့ၢ်ကီး အကဲ การมุทิตา มุทิตาจิต มุทิตาสักการะ มุทิตา လၢความพลอยยินดี သူၣ်ခုသးခုဒီး အဂၤ စံးကဃၢဒီးဟဲရိၣ်စ့နီၤ ဟဲရိၣ်စ့ ဝံၤဒီး တဂၤတစံၣ်စံၣ်ဒီးက့ၤဆီၣ်က့ၤ အီၣ်မ့ၤဝံၤ မူထူၣ်ဝံၤ အန့ၣ်တၢ်ဆၢကတီၢ်လၢ ခဲတဂီၤနံၤနီၤ ခဲတဂီၤနံၤ အန့ၣ်တၢ်ဘိးဘၣ်သ့ၣ်ညါ တဲသ့ၣ်ညါနၢ်ပၢၢ် ဒ်န့ၣ် စံၣ်စံၣ်တဘျီ အနံၣ် တဲဒၣ်အနံၣ်တကစၢ်န့ၣ် မၤဝဲတဘျီ လၢနီၢ်ဘၣ်က့ၤကစၢ်စီၤပၤ အန့ၣ်ပခိၣ် เขตอำเภอกัลยาณิวัฒนา န့ၣ် အနံၣ်တကစၢ်မၤတဘျီ ဆူညါပၤန့ၣ် ဘၣ်ဘၣ်မၤတဘျီလီၤ ကၠိညါပှၤ အိၣ်ဒီးအနံၣ်တကစၢ်ဘၣ်တတုၤလၢအဂၤ တန့ၢ်မၤဒီး မၤဒိၣ်ဒိၣ်ဆံးဆံးနီၤ ဘၣ်ဂၤအံၤ တၢ်ဘၣ်ကစၢ်စီခါ 80 စဲးညါဘၣ်ဘၣ် မၤတၢ်အီၣ်တၢ်အီတ့ၢ်လီၤမကၢ်မံလီၤ 80 စဲးခါ တလိၣ်တုၤဘၣ်နီၤ အိၣ်ခွံခါဒီးစ့ အိၣ် 10 အစ့ အိၣ် 20 အစ့ 30 အစ့ လၢတခါတခါမ့ၢ်ကိးတဘၢ အမ့ၢ်အိၣ်တုၤ 80 ဒီးတ့ၢ်လီၤခါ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  80 စဲးဘိး 80 စဲးဘိး မၤလၢ ကိၣ်ဖိနီၢ်ဖိ ข้าวต้มมัด စ့က့နီၤ လိၣ်ဂီၤနံၤမၤချုးဒီးနီၤ လိၣ်ဂီၤမၤ ข้าวต้มมัด တ့ၢ်လီၤ အဂၤ တအိၣ်တဘိး တအိၣ်တဘိးန့ၣ် မ့ၢ်တီအစ့က့ဒီးနီၤ တဘိးတဘိးတဘိး 80 စဲးဘိး အန့ၣ် စ့ကီးကး မ့ၢ်ဆိကမိၣ်လၢမၤကဲတၢ်ဘူၣ်တဘျီ လၢတၢ်မၤစကံးစကီး အန့ၣ်ဘၣ်ဃးလၢတၢ် ဘိးဘၣ်သ့ၣ်ညါ တတဲသ့ၣ်ညါနၢ်ပၢၢ်ဒ်န့ၣ် တၢ်ဆၢကတီၢ် တနံၤညါအံၤဒီး တၢ်ဆၢကတီၢ်အိၣ်ဒံးဖးရး တဲဘၣ်ဃးဒီးလၢ တၢ်အိၣ်တၢ်ဆိး ပအိၣ်ပဆိးလၢ မုၢ်ဆ့ၣ်ဂီၤဟါတခဲန့ၣ် လၢတၢ် စူၢ်ဘၣ်တၢ်စးဘၣ်တၢ်စူၢ်လီၤစးလီၤ လၢပအိၣ်ပဆိးမုၢ်ဘီစီၤပၤတခဲန့ၣ် အါနီၤဒီး နီၢ်စူၢ်နီၢ်စး အါနီၤဒီး စူၢ်ခုစးခု ဒီးန့ၢ်ခုထီၣ်ကီး လၢတၢ် လၢထီၣ်ပှဲၤထီၣ်လၢတၢ်တကၠိညါအံၤ ဘျုးလၢ်ကးနီၤ ဘျုးလၢ်ကး ဘျုးလၢ်မံဘျုးလၢ်ကး လၢ ပတိၢ်နီၣ် ပမ့ၢ်ကွၢ်ကွၢ်လၢတၢ်ဟူးတၢ်ဂဲၤ အိၣ်တၢ်ဆိးတီၢ်ခဲအံၤ တၢ်ဟးစုအသး တၢ်အိၣ်တၢ်ဆိးတီၢ်ခဲလီၤဆီဝဲဒၣ်လၢ ပအိၣ်လၢကီၢ်ကၠီၣ်တဲၣ် တီၢ်ခဲအံၤနီၤ ဘူးဒီးကတုၤလၢ ပဃုထၢထီၣ်န့ၣ် ဃုထၢထီၣ်န့ၣ် ခိၣ်နၢ် တၢ်လၢခိၣ်လၢနၢ်လၢအံးဆဲကွၢ်ဆွဲ အအိၣ်ဝဲဒၣ်တကထၢတကထၢ အိၣ်ဝဲတအူတအူတကးတကး မ့မ့ၢ်လၢတၢ်လၢ ဖုထူၣ် လၢပဒၢပလီၢ်န့ၣ် ပဒၢပလီၢ်န့ၣ် အခိၣ်ကဘၣ်အိၣ်က့ၤ ผู้นำครอบครัว ကဘၣ်အိၣ် လီၤဒီး ဖိလီၤဒီးလံၤ အိၣ်ဒီးစံၣ် စံၣ်တစံၣ်န့ၣ်ဒီး ผู้นำครอบ ผู้นำหมู่บ้าน ကဘၣ်အိၣ် လၢပျၢၤဃာ်ပကိးလၢစံၣ်ခိၣ် ပြၢစံၣ်ပြၢဃီ ကွၢ်စံၣ်ကွၢ်ဃီ မ့မ့ၢ်လၢတီၢ်ခဲန့ၣ်န့ၣ် အိၣ်လၢစးပှၢ် ပကိးစးပှၢ် အကဲစံၣ် စံၣ်အခိၣ် အံးဆဲကွၢ်ဆွဲ တၢ်ဟူးတၢ်ဂဲၤ လၢကခုထီၣ်လၢစံၣ်လၢဃီ အံးဆဲကွၢ်ဆွဲ ထီၣ်ဒီးလၢ อำเภอ ဒီး ตำบล ตำบล န့ၣ်ဒီး အိၣ်လၢညါခါန့ၣ် အံးဆဲကွၢ်ဆွဲလၢတၢ်ဟူးတၢ်ဂဲၤ အိၣ်တုၤတီၢ်ခဲဒီး ပကိးလၢပှၤခွဲး ပှၤ กำนัน กำนัน ပှၤခွဲး အံးဆဲကွၢ်ဆွဲဒီး ตำบล မ့ၢ်ဒၣ်တီၢ်ခဲန့ၣ်ဒီး နီၤဖးဝဲဒၣ် မ့မ့ၢ်လၢတၢ်ဖံးတၢ်မၤ တၢ်မၤဒိၣ်မၤထီ ကလၢ การพัฒนา ပာ်ရၤလီၤအံၤလၢ นายก ပကိး นายกองค์การบริหารส่วนตำบล တตำบล တตำบล မ့မ့ၢ်လၢပှၤခွဲးပှၤ กำนัน န့ၣ် လဲၤလၢ การปกครอง တၢ်အံးဆဲကွၢ်ဆွဲလၢ တၢ်ဟူးတၢ်ဂဲၤ တၢ်လုၢ်တၢ်လၢ် တၢ်အိၣ်တၢ်ဆိးတကး ထီၣ်ဒီးဆူ อำเภอ န့ၣ်ဒီး အိၣ်လၢ အဂၤ นายอำเภอ นายอำเภอ န့ၣ် တၢ်လီၤဒီးဝဲဒၣ် အိၣ်ဒီးတဖၣ်တဖၣ်ဒီး ปลัด ปลัดอำเภอ န့ၣ် အံးဆဲကွၢ်ဆွဲတမံၤတမံၤတကးတကး လၢ อำเภอ ပူၤ တမ့ၢ်တၢ်အံးဆဲကွၢ်ဆွဲလၢတၢ်ဟူးတၢ်ဂဲၤတၢ်ခုထီၣ်တမံၤမံၤလၢ ယဲၢ်စးပၤ ဒီး อำเภอ န့ၣ် ကကိးလၢ สถานีตำรวจประจำอำเภอ အိၣ်ဒီး ဝဲဒီးမနုၤတကးဒီးက့ၤန့ၣ် လၢနၢ် อำเภอ အခိၣ်အနၢ်ကဘၣ်အိၣ်ဒီးဝဲက့ၤ တကထၢတကထၢ တုၤလၢဒီးဝ့ၢ် จังหวัด ဒီးအိၣ်လၢ ผู้ว่าราชการจังหวัด ผู้ว่า န့ၣ်အိၣ်ဒီး တၢ်အံးဆဲကွၢ်ဆွဲ အိၣ်ဒီးတမံၤမံၤတကးတကး ဘျုးလၢ်ကးဒီး เกษตรอำเภอ เกษตรจังหวัด วัฒนธรรมอำเภอ วัฒนธรรมจังหวัด ကွၢ်ဆွဲတကးတကး တမံၤတမံၤတမံၤ အန့ၣ်ကဘၣ်အိၣ်အခိၣ်အနၢ်အိၣ်ဘၣ် တမံၤတမံၤတကးတကး လဲၤဆူလၢထံလၢကီၢ် ထံလၢကီၢ်န့ၣ်ဒီး အဒိၣ်တုၤလၢခံလၢပျၢၤတဲတဲန့ၣ် အိၣ်လၢကစၢ်စီၤပၤကွၢ်ဆွဲကီၢ်ကၠၣ်ဖး တီၢ်ခဲန့ၣ်ဒီး ရၤလီၤနီၢ်လီၤအံၤလၢ นายกรัฐมนตรี အံးဆဲကွၢ်ဆွဲ မ့ၢ်ယစီၤပၤန့ၣ် ဖးဒိၣ်ဖးကဲ ကဲက့ၤလၢတၢ် လၢဆူၣ်လၢစးပာ်ဃီလၢ တၢ်စူၢ်တၢ်နာ်ပာ်ဃီ ความศรัทธา လဲၤလၢန့ၣ်ပာ် မ့ၢ်ယဒီးအံးဆဲကွၢ်ဆွဲ တိစၢၤမၤစၢၤဒ်က့ၤ အန့ၣ်လၢတၢ်အိၣ်တၢ်ဆိး အိၣ်တကထၢကထၢ လၢအဒိၣ်ထူၣ် ဒိၣ်ထူၣ် လၢထံလၢကီၢ်ဒီး လၢကမၢလၢ ပထံဖိကီၢ်ဖိ ပကိးလၢကီၢ်ဖိအိၣ် မုၢ်အိၣ်ခုၣ်စ့တဘၣ်န့ၣ် အိၣ်လၢခိၣ်နၢ် တၢ်လၢတၢ်ခိၣ်နၢ်န့ၣ် ခိၣ်မ့ၢ်ဂ့ၤ ပခိၣ်နၢ်မ့ၢ်ဂ့ၤ မ့ၢ်ကၢ်စံၣ်ဖိကီၢ်ဖိမ့ၢ်တဂ့ၤဘၣ်န့ၣ် ผู้นำดี ผู้ตำดี ต้องดีแน่ နဖိမ့ၢ် ခိၣ်နၢ်ဂ့ၤ စံၣ်ဖိကီၢ်ဖိဂ့ၤ ဂ့ၤကီၢ်ကၠၣ်န့ၣ်ဂ့ၤအီၤ မ့ၢ်ဂ့ၤနီၤဒ်န့ၣ်ကီၢ်ကၠၣ် ခိၣ်နၢ်တၢ်အိၣ်စ့ၢ်ကီး တၢ်သ့ၣ်ညါ တၢ်ဂ့ၤတၢ်ဘၣ် စံၣ်ဖိကီၢ်ဖိဒီးစူၢ်စူၢ်နာ်နာ် မၤသးဂ့ၤဂ့ၤ ခိၣ်နၢ်ဂ့ၤ မ့ၢ်တၢ်စံၣ်ဖိကီၢ်ဖိမ့ၢ်တဂ့ၤဘၣ် လဲၤလဲၤစ့အိၣ်စ့က့ၤ အိၣ်စ့ဒံး ပဘၣ် သုးဖိဃီဖိ တပီသ့ၣ်ညါတၢ် တပီ မ့ၢ်ကခိၣ်အဂ့ၤန့ၣ် ခိၣ်နၢ်ဂ့ၤသ့ၣ်ညါတၢ် အိၣ်ဒီးတၢ်လၢတၢ်ပှဲၤဒီး အန့ၣ်ဒီးလဲၤစ့ဒံးက့ၤ လဲၤစ့ဒံး ခိၣ်နၢ်တဂ့ၤဘၣ်, ခိၣ်နၢ်တၢ်သ့ၣ်ညါဒီး တၢ်သ့ၣ်ခီဒီးအိၣ် မၤတၢ်တစ့ဧါ, မ့ၢ်ကသုးဖိဃီဖိန့ၣ်ဒီးဂ့ၤ, တကွၢ်လၢခိၣ်နၢ်ဘၣ်, မၤသးလၢအဂ့ၤန့ၣ် မ့ၢ်ဖံအိၣ်စ့, မ့ၢ်ကဒီးဖးနါစ့ဒီး မ့ၢ်အိၣ်စ့ဒံးစ့ဒံးသးတီၢ်ခဲဂၤနီၤ, ခိၣ်နၢ်လၢထံလၢကီၢ်တပီဂ့ၤဧါဒီး သုးဖိဃီဖိဒီးအိၣ်ဒ်အံၤ ဆှၢကွၢ်ဆှၢလီၤသးဒီး အိၣ်စ့ဒံးက့ၤ, အိၣ်စ့ ဂီၤလီၤဒံး ခိၣ်နၢ်တဂီၤလီၤတဂ့ၤဘၣ်, သုးဖိဃီဖိထံဖိကီၢ်ဖိ တဂ့ၤတဘၣ်နီတစဲးဘၣ်န့ၣ် န့ၣ်ဘျီန့ၣ်ဒီးလီၤ လၢတၢ်အၢတၢ်သီပူၤ, ก็บันไล ผู้นำแย่ ผู้ตามแย่ ก็บันไลทั้งสองทาง တဂီၢ်လၢၤဘၣ် အန့ၣ်ခါန့ၣ် ဖးတီၢ် အန့ၣ်န့ၣ်မၤသးဒ်အံၤ, ဒ်သိးန့ၣ် တီၢ်ခဲအံၤန့ၣ် ပဃုထၢန့ၢ်, ဃုထၢန့ၢ်ခိၣ် ဃုထၢန့ၢ်နၢ် လၢကတုၤခီယီၤ, မုၢ်နံၤမုၢ်သီ 14 ခီ, တီၢ်ခဲန့ၣ်ဒီး နစံၣ်တခီန့ၣ် တၢ်စီၣ်တစိၢ်ဟဲ စီၣ်တစိၢ်ဟဲစဲ ပှၤဂၤအံၤဒ်အံၤ ပှၤဂၤန့ၣ်ဒ်န့ၣ်, ဂ့ၤဒ်အံၤ ဂ့ၤဒ်အံၤအီၤ ဘၣ်မၤတၢ်ဒ်အံၤ ဘၣ်မၤန့ၢ်ကၢ်အၢ တီၢ်ခဲန့ၣ်ဂ့ၤကီၢ်ဂၤဖး, အိၣ်ထဲအဂ့ၤလီၤ. မၤတသ့, တမၤဒီး တပ့ၤဒီးကဲထံဖိကီၢ်ဖိ ဘၣ်မၤ 18 ထီၣ်ဆူတၢ်ပာ်ဒီးဘၣ်မၤ, စးပှၢ်ဆံပှၢ်လဲၣ်ဒီး မၤလဲၤကၤဒံး, ကၤဒ်လဲၣ် ကၤဒ်လီၤန့ၣ် တၢ်ခိၣ်တၢ်နၢ်လၢစံၣ်လၢဃီ ကတဲကဘၣ်နၤ, မ့ၢ်ယတကမၤဒ်လဲၣ်ကလဲၣ်, နၤဂၤလဲၣ် ဒီးဘၣ်ဘၣ်ဘၣ်ဘျီတသ့ၣ်ညါက့ၤ, ဘၣ်ဘၣ်ဂ့ၤကီၢ်ဂၤ တဲဂ့ၤကီၢ်ဂၤဒီး, မ့ၢ်မၤဒီးခံ မၤတဂၤဒီး, မၤခံဂၤ, ခံကၢ်, လၢအကရၢတကၢ် လၢအကစၢ်တဂၤတကၢ်, မၤဒ်လီၤ. အဟဲတဲဝဲဘၣ်, အန့ၣ်တနံၤခံနံၤန့ၣ်ဂၤတဲအၢ မၤဒ်အံၤဒ်အံၤ, အိၣ်ဒီးတနံၤခံနံၤပၢၢ်ဒီးန့ၣ်ဂၤတဲအၢ မၤဒ်အံၤဒ်အံၤ, ဂ့ၤကီၢ်ဂၤ မ့ၢ်ယလၢပှၤလၢကဲခိၣ်ကဲနၢ်တၢ်စံၣ်ကီစံၣ်ညါ, တၢ်မၤလိမၤဒိးအိၣ် တၢ်နၢ်ပၢၢ်အိၣ်, အကသ့ၣ်ညါပကိးလၢ ข้อมูล, အဂ့ၢ်အကျိၤအခီၣ်ထံးခီၣ်လိၤသ့ၣ်ညါဝဲအါတကဲးဒီး, တဲဘၣ်လၢသးစ့ၢ်လၢ တဲဘၣ်လၢသး, မၤဒ်လီၤ မၤဒ်လီၤ, မၤဒ်လီၤ မၤဒ်လဲၣ်, ဆိကမိၣ်ဒီးကွၢ်ကွၢ်, မၤတသ့ဧါ, မ့မ့ၢ်အလိၤမ့ၢ်အတီတမီၢ်လီၤ, အနံၣ်ပှဲၤလါပှဲၤအံၤ, လၢပနီၢ်ဘၣ်, သ့ၣ်ညါလီၤသးလၢ အဂၤ တၢ်ခိၣ်တၢ်နၢ်အိၣ်ဒီး นายกรัฐมนตรี တဂၤတဂၤဒီး, အန့ၣ်ဂၤကဲန့ၣ်ဂၤတဘၣ်သး, အန့ၣ်ဂၤကဲန့ၣ်ဂၤတဘၣ်သး, မၤလီၤကၢလီၤသး မၤလီၤဆူလီၤသး, မုဒိတာ ความพลอยยินดี တအိၣ်နီတမံၤ, နမၤတသ့ဘၣ် ကဲခိၣ်ကဲနၢ်, ပမၤတၢ်မ့ၢ်တသ့ဘၣ် ပတဲဘၣ်ပှၤ, ပထုးစုနဲၣ်ကျဲပှၤပဟးကွၢ်န့ၣ်, နဲနဲ ပကဲလံ ဒီးပတဲဒ်လဲၣ် မၤဒ်လဲၣ်ဒီး, မၤဖီၣ်ကွၢ်, ကွၢ်ဒီးကွၢ်ကွၢ် တမ့ၢ်ဒ်မၤဒီးကစၢ်, တကး, အတကနၣ်လၢသး အၢ ယဒိၣ်ယထီ ယမၤဒ်လဲၣ်ကွၢ်, ကွၢ်လၢသး အမၤသးဒ်န့ၣ်, ယကကဲတၢ်နာ်ကလဲၣ်ဒီး ကမၤတၢ်သးဒ်န့ၣ်, အမ့ၢ်မၤသးလၢ ပတဲ การปกครองแบบธรรมาธิปไตย န့ၣ် ကမုာ်မးလဲၣ်, ความยุติธรรม ความเป็นธรรม ဒ်သိးလၢပျၢၤလၢညါဃၣ် สมัย အဂၤ กรุงธนบุรี สุโขทัย ဃၣ် အိၣ်တယုၢ်နီၤ ပမၤလိ ประวัติศาสตร์ ကီးလၢ แบบพ่อปกครองลูก สมัย လၢ พระเจ้า ကီးညါလဲၣ် ขุนศรีอินทราทิพย์ พ่อขุนบางกลางเฒ่า လၢညါခါန့ၣ် ปกครองแบบธรรมาธิปไตย ถือธรรมเป็นใหญ่ ธรรมန့ၣ် ခီပညီ တၢ်လၢအလိၤ တၢ်လၢအတီ တၢ်လၢအဘၣ် လဲၤခးဘၣ်လၢဘၣ်, အန့ၣ်တၢ်အၢတၢ်သီတအိၣ်ဘၣ်, တၢ်ကိၢ်တၢ်ဂီၤတအိၣ်ဘၣ်, အိၣ်ထဲတၢ်အဲၣ်တၢ်ကွံ မၤလဲၣ်ခါလဲၣ် တိစၢၤမၤစၢၤလၢ အန့ၣ်ခါန့ၣ် ကမုာ်မးလဲၣ်နီၤ. แผ่นดินธรรม แผ่นดินทอง န့ၣ် လၢညါသးပကီး အန့ၣ်ဒီးခဲန့ၣ် အိၣ်ပแผ่นดิน ပထံကီၢ်ဒီး အတကဲแผ่นดินธรรม แผ่นดินทอง လၢၤဘၣ်. แผ่นดิน ညါလဲၣ်ဆညါလၢၤဘၣ်. แผ่นดิน ထံကိၢ်ကီၢ်ကိၢ် စးလီၤလၢထံမုၣ်ကီၢ်ခုၣ် ထံမုၣ်ကီၢ်ခုၣ်ဒီး ဃုတပီဘၣ်လဲၣ် အမၤသးဒ်န့ၣ်. အန့ၣ်န့ၣ်လၢတၢ်အိၣ်တၢ်ဆိး ပမ့ၢ်ကွၢ်ကွၢ်ကွၢ် တၢ်ဆူညါပၢ်ကမၤသးဒ်လဲၣ် အိၣ်ဒီးတပှဲၤဒၣ် ကီလၢအဂၤဒီးက့ၤ နကမၤဒ်လီၤ. ဝဲန့ၣ်ကဲထံဖိကီၢ်ဖိ ကဲထံဖိကီၢ်ဖိ ဝဲကဲထံဖိကီၢ်ဖိတဂ့ၤ တဂၤက့ၤမ့ၢ်ယ မၤတသ့ မ့ၢ်တူၢ်စီၤခါယ ပတမုာ်လၢအတၢ်နီၤ ခီကွၢ် ခီလူနီၤကွၢ်ကွၢ် တၢ်ကမၤသးဒ်လဲၣ် ဂ့ၤထီၣ်ဧါ, မ့ၢ်ကကၢ်လီၤလီၤဧါ, မ့ၢ်ကအၢလီၤဧါ, နဂၤကဲလဲၣ်ဒ်လဲၣ်ကၢ်လဲၣ်ဒီး အဂၤလီၤ. နန့ၣ်ဒီးတဲလၢတၢ်အဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိၤကမၤဒ်လဲၣ်. ပကွၢ်လၢတၢ်အိၣ်တၢ်ဆိးလၢထံတကီၢ်တခါ တအူကီ တအူကီ တကးတကးဒီး ကီလၢဂၤန့ၣ် စးလီၤတၢ်လၢထီၣ်တၢ်ပှဲၤထီၣ်တၢ်ချ့တၢ် လၢအန့ၢ်ဘၣ်န့ၢ်ဘၣ်ကီၢ်ကၢ်ဖး လၢတၢ်ဒိၣ်ထီၣ်ထီထီၣ်လၢတၢ်ပျီပူၤ ဒ်မၤ ဒ်လူၤ ဒ်နး ဒ်လူၤ ဒ်နး ဒီးခဲန့ၣ် တၢ်ဂ့ၤတၢ်ဘၣ် တၢ်ဂံၢ်တၢ်ဂ့ၤ တၢ်လၢတၢ်လၢ်လၢအဂ့ၤအဂ့ၤ တၢ်စူၢ်တၢ်နာ် တပီအိၣ်လၢပသူၣ်ပသးနာ်က့လၢၤဘၣ်. ထံကီၢ်ဒီးခဲန့ၣ် ဘၣ်ကိၢ်ဘၣ်ဂီၤရၣ်ကျါလံ. မ့ၢ်ပဘုဒ္ဓသာသနာတဲဝဲတၢ်ကဂ့ၤကအိၣ် မ့မ့ၢ်လၢကန့ၢ်ဝဲဒၣ်နံၣ် ယဲၢ်ကထိ ဒီးခဲန့ၣ် 2566 ဖးဖီအဘျဲၣ်စကွၢ် ကဲလံ တမီၣ်အံၤ လၢတၢ်ခုၣ်ထီၣ်တမံၤတမံၤန့ၣ် ပကွၢ်န့ၣ် မ့ၢ်လၢ ကစၢ်ထူကစၢ်ယွၤတဲဖးလီၤပကိးလၢ พุทธทำนาย 16 မံၤန့ၣ် ဟဲတုၤညီဘျုးလၢ်ကၢ်လံအီၤ ဘျုးလၢ်ကၢ်လံ အါလၢကလၢာ်ခီလံဂၤ တလၢာ်ဒံးဘၣ် အိၣ်ဒံးနီၤဒံး မ့ၢ်ဒၣ်ဒီး အခီခရူလၢ အကအိၣ်ညီကီၢ်ကၢ်လံ တမံၤတမံၤတကၢ်တကၢ်န့ၣ် မ့ၢ်တုၤနီၤခဲလၢာ်ခဲဆ့ဘျီဒီး ကဲထီၣ်က့ၤလၢ ထံကိၢ်ကီၢ်ကိၢ် ထံမ့ၢ်ကိၢ်ကီၢ်ကိၢ်ဘျီဒီး တၢ်ကစဲးဃၢလီၤအသး တၢ်စဲးဃၢလီၤအသးန့ၣ် နမ့ၢ်အဂၤဂၤ ထံကဲထီၣ်မ့ၣ်အူ မ့ၣ်အူလၢကလီၤ မ့ၣ်အူလၢသူၣ်လၢသးအိၣ် မ့ၣ်အူလၢတၢ်သူၣ်ထီၣ်တၢ်သးထီၣ် ความโลภ ความโกรธ ความหลง အန့ၣ်ကဲမ့ၣ်အူဖးဒိၣ် ราคะ โทสะ โมหะ ไฟราคะ ไฟโทสะ ไฟโมหะ အကဲမ့ၣ်အူလၢ မၤကဲက့ၤ မၤကဲဟီၣ်ခိၣ်ချၢတဘ့ၣ်ညါ ဆူကဲတၢ်ဖိဃၢ်ဟီၣ်ခိၣ်ချၢခဲလၢာ်ခဲဆ့ လၢကခုၣ်ထီၣ် ဆူညါပၢ်အီၤ ကစၢ်ထူကစၢ်ယွၤတဲဖးလီၤဝဲဒၣ် တဲဝဲဒၣ်ဒ်ဆူညါပၢ်န့ၣ် ဒ်သိးတၢ်မံမီၢ် 16 ကၢ်အံၤန့ၣ် တမ့ၢ်တၢ်ကိၢ်တၢ်ဂီၤတီၢ်ခဲအံၤ ဆူညါပၢ် ပှၤကညီသူၣ်သးမ့ၢ်တအိၣ်လၢတၢ်ဘူၣ်တၢ်ဘါလၢၤဘၣ်, မ့ၢ်တအိၣ်လၢတၢ်သိၣ်တၢ်သီတၢ်ဂ့ၤပာ်ဘၣ်လၢၤဘၣ် တၢ်ကခုၣ်ထီၣ်တမံၤတမံၤတကၢ်ကၢ် တီၢ်ခဲအံၤန့ၣ် ခုၣ်ထီၣ်လံ ဘုလၢ်မံၤဘုလၢ်ကၢ် 16 ကၢ်န့ၣ်တတဲလၢၤဘၣ် တဲအါဘျီလံ. ကိးလၢဂၤဆိကမိၣ် အကတိၢ်ဝဲန့ၣ်ဒ်တနီၤဒ် လၢပထံၣ်ဘၣ်တမံၤတမံၤတမံၤတကၢ်တကၢ် ခုၣ်ထီၣ် တၢ်ခိၣ်ခံ တၢ်ခိၣ်ဒါ တၢ်ဂ့ၤမၤတမၤ တၢ်တဂ့ၤမၤမၤ တၢ်ဂ့ၤခုၣ်ထီၣ်တခုၣ်ထီၣ် တၢ်တဂ့ၤခုၣ်ထီၣ်ခုၣ်ထီၣ် တၢ်ဂ့ၤအိၣ်တအိၣ် တၢ်တဂ့ၤအိၣ်အိၣ်ထီၣ် ထံၣ်ဘၣ် တၢ်ကစီၣ်တမံၤတမံၤတကၢ်တကၢ်န့ၣ် မ့ၢ်ခဲလၢာ် လၢကၠီဝဲဒၣ်လၢတၢ်ဂ့ၤတၢ်ဘၣ် လၢတၢ်သိၣ်တၢ်သီလၢအဂ့ၤအဘၣ်တပီၢ်အိၣ်လၢၤ. တၢ်လၢအလိၣ်ဒိၣ်ဝဲဒၣ်လၢတၢ်မၤလိတၢ်မၤဒိတၢ်စံၣ်ခီတၢ်စံၣ်ညါ, ဖိဒံဖိသၣ်ကဒိၣ်ထီၣ်န့ၣ် ကဘၣ်အိၣ်ဒီးတၢ်စံၣ်ခီစံၣ်ညါ လၢအဂ့ၤအဂ့ၤ, လီၤဆီဒၣ်လၢကၠိ, ကၠိန့ၣ်အကဲတၢ်စိၢ်လီၢ် လၢကစိၢ်စီ ဖိဒံဖိသၣ်လၢကဒိၣ်ထီၣ် ကစံၣ်ညါတၢ် လၢအဂ့ၤဆူမဲာ်ညါနၤက့ ဒီးခဲန့ၣ်လၢကၠိတတီတီ ကၠိန့ၣ်ကၠိရၤရၤဒီး လၢခံလၢပျၢၤလၢညါကၠိတပိၢ်မး ပှၤညီဂ့ၤမးခုၣ်ထီၣ်ခုၣ်လီၤ, ပှၤညီတၢ်အၢတၢ်သီတပိၢ်, ဒီးခဲန့ၣ်ကၠိန့ၣ်ခုၣ်ထီၣ်ခုၣ်လီၤ, ကၠိန့ၣ်အိၣ်ဒီးဘျုးလၢကထၢဒီး အိၣ်တၢ်တဲလၢ အနူဘါ တၢ်တဲလၢဒ့ၣ်လ့ကလ့ဘၣ်စိၣ်အီၤ, ဒ့ၣ်လ့အနူဘါ ประถม มัธยม อุดม มหาวิทยาลัย န့ၣ် အผลิตပှၤကိးလၢ บัณฑิต บัณฑิต มหาบัณฑิต န့ၣ် မ့ၢ်တၢ်လၢ มหาบัณฑิต ကဘၣ် ပထ มหา แปลว่ายิ่งใหญ่ บัณฑิต แปลว่าผู้รู้ ခုၣ်ထီၣ်ခုၣ်လီၤတဝ့ၢ်တဝ့ၢ်န့ၣ် အိၣ်ဘျုးထဲဝ့ၢ်ကံၢ်မဲန့ၣ် มหาวิทยาลัย ပှဲၤတီလီၤ, ประเทศไทย န့ၣ် အိၣ်ပှဲၤတီလီၤ. ထံကီၢ်တကီၢ်တကီၢ်န့ၣ် တမ့ၢ်တၢ်ကက အဒၢတၢ်ကိၢ်တၢ်ဂီၤခုၣ်ထီၣ်ညီဒ်န့ၣ်မးလဲၣ်, ကီလၢဂၤန့ၣ်န့ၣ် မၤလိဘၣ်တၢ်ကိးဂၤဖး နုၢ်ကၠိတၢ်ဒဲးလၢဆံးဒံး ဒိၣ်ထီၣ် ဒီးပှၤလၢတဂ့ၤ မၤလိဘၣ်တၢ် ဒီး အတၢ်စံၣ်ညါတအိၣ်နၤ, ဘၣ်လီၤဆိကမိၣ်က့ၤမး လီၤဆိကမိၣ်က့ၤ တၢ်ဂ့ၤစံၣ်ညါ, တၢ်အၢစံၣ်ညါ, တၢ်ဂ့ၤတမၤ, တၢ်အၢတမၤ, အန့ၣ်အီၤ တၢ်ခါန့ၣ် မၤသးဒ်န့ၣ်က တၢ်မၤလိမၤဒိးတီၢ်ခဲအံၤ မ့ၢ်အူအီၤ စးလီၤဖံးအီၤ လီၤဖံးဒံးတဂ့ၤဧါ မၤလိမၤဒိးဒီးညါလဲၣ်စံၣ်ညါလၢၤဘၣ် တၢ်ဂ့ၤမၤလိ တမၤလိ တၢ်တဂ့ၤမၤလိမၤလိ, တၢ်ကနိလီၤဂီၤစးဒီးတီၢ်ခဲအံၤန့ၣ် တၢ်ကနိလီၤစးထဲနၤစ့လီၤ, ထဲစ့, လဲၤကၠိလဲၤစ့ဒ်အံၤ လဲၤကၠိလဲၤစ့ဒ်န့ၣ် မ့ၢ်တဲလၢ တၢ်စိာ်ကွီၢ် ပကိးလၢ การวิชาการ ပကိးလၢ แข่งขัน လီၤစးဒီးလၢ วิชาการ ဂ့ၤဒ်အံၤ စ့ဒ်အံၤ ပှၤ วิชาการ အူန့ၣ် မုာ်အီၤစ့ကီး လၢပ ชีวิต ပှၤတၢၢ် ဘၣ်မ့ၢ်ဝဲ မုာ်အီၤတစ့ ဘၣ်ဘၣ်မၤလိဃီလီၤ, မၤလိဃီလီၤ, တၢ်အိၣ်မူပှၤတၢၢ် ชีวิต ပှၤတၢၢ် တမုာ်အီၤနီတကဲဘၣ်, မၤလိမၤဒ်လီၤ တမၤလိဒီးတစ့ မၤလိ ဘၣ်မၤလိ လၢတၢ်ဂ့ၤမၤလိ တမၤလိဒီး အနီၢ်ဒီးကသ့ၣ်ညါဒၣ်ဝဲ, တၢ်လၢပမၤလိဘၣ်ဝံၤ ပတန့ၢ်မုာ်အီၤဘၣ်န့ၣ် အိၣ်ညါမံၤလီၤ. မ့ၢ်ဘၣ်မ့ၢ်ဘၣ်မၤလိ န့ၢ်မုာ်အီၤကီး, န့ၢ်မုာ်အီၤ, ဘျုးလၢမံၤဘျုးလၢကၢ် ဒီးခဲန့ၣ် ပစ့ နဂၤစ့ဒ်အံၤ စ့ဒ်န့ၣ် စးပနီၢ်လီၤစး ပှၤလၢအဂ့ၤဂ့ၤဒ်လဲၣ်လီၤ, ပှၤဂ့ၤတပီၢ်အိၣ်လၢၤဒီးတခဲန့ၣ် အိၣ်က့ၤထဲပှၤစ့ ပှၤစ့ရၣ်, ပှၤဂ့ၤတပီၢ်အိၣ်လၢၤဘၣ်. တၢ်ပှၤစ့ရၣ် ပှၤဂ့ၤတအိၣ်လၢၤဘၣ်ဒီး တၢ်ကိၢ်တၢ်ဂီၤခုထီၣ်ဝဲညါ တၢ်ကိၢ်တၢ်ဂီၤအိၣ်ဝဲညါ, အိၣ်နီၢ်ကီၢ်, လီၤပလံၤစးဖု လၢအလိၣ်ဒိၣ်ဒီးလၢပှၤပြၢထံပြၢကီၢ် ပှၤတၢ်ခိၣ်တၢ်နၢ်ကရၤလီၤဝဲဒ်လဲၣ်လီၤ. ပှၤလၢကဲခိၣ်ကဲနၢ်ဂ့ၤလၢအတၢ်စံၣ်ခီအိၣ်တၢ်စံၣ်ညါအိၣ် တၢ်ဂ့ၤတၢ်ဘၣ်အိၣ်ရၤလီၤဒ်လဲၣ်လီၤ. မၤဒ်လဲၣ်လီၤလၢကဂ့ၤ, မၤဒ်တၢ်န့ၢ်ဘၣ်န့ၣ်, လဲၤခါန့ၢ်ဘၣ်ဒီးန့ၢ်ဘၣ်ကျိာ်, ဆိကမိၣ်ထဲကျိာ်ထဲစ့ဒီး နကွၢ်တၢ်လဲၤမံလဲၤကလဲၤလၢ အစ့လါအိၣ်န့ၣ် န့ၢ်ဘၣ်စ့လါန့ၣ် လၢ ဒ်သိးကဲခိၣ်ကဲနၢ်ဒီးအစ့လါဒိၣ်ကျါဒီး တမ့ၢ်တၢ်ကကဒီး နယိကဒီဖိတ့ စ့လါတလါဒ်လီၤ, ပှဲၤကလီလီၤ, ဘျုးလၢကလီဒီး တလါန့ၣ်န့ၣ် ဘျုးလၢကလီ, ပကဲစံၣ်ဖိစ့ၢ်ကီးဖိဒ်သိးပှၤ အနံၣ်တဆံညါဘၣ် ပတဘၣ်လီၤ အနံၣ်တဆံညါတထီၣ် အဂၤတတုၤစီၤ နယိလၢဒီမိၢ်တံၤအငၢဒုးတလါဒီး ပကူၣ်စ့ဒီနံၣ်ညါ အနံၣ်ဒီဆံညါ န့ၣ်တပှဲၤစီၤ အဝဲတၢ်တလါန့ၣ်ဆိကမိၣ်ဘၣ်န့ၣ် အန့ၣ်ပတၢ်စးလီၤ လဲၤခါလဲၣ်လၢအန့ၢ်ဘၣ်စ့န့ၣ်လၢ တၢ်ကနိးခဲခးလၢဂီၤစးန့ၣ် လဲၤခါလၢလၢန့ၢ်ဘၣ်စ့ဘၣ် ကဲခိၣ်ဧါ ကဲဖိနၢ်ထံ နတန့ၢ်ဘၣ်စ့ဘၣ် จิตอาสา နၤဂၤလီၤ အကမၤဝဲဒၣ် တမၤဝဲနီတဂၤ ဆီၣ်လီၤန့ၣ် လဲၤနဲၣ် မၤနဲၣ်ဒီး မၤနဲၣ် ပမၢနမၤနဲၣ် ပကြၢးန့ၢ်ဆူၣ်ဒီးဝဲဒၣ် လၢနဲၣ်နဂ့ၤဒ်န့ၣ်ဒ်န့ၣ် နဘၣ်ကဲ မ့ၢ်ကဲန့ၣ်ဒီး ယကဆီၣ်ထွဲနၤန့ၣ်ဒ်န့ၣ် တၢ်တမိၣ်ကဲသးနီတဂၤ တၢ်လၢအဒိၣ်ဒ်သိးတီၢ်ခဲတခါ ပကိးလၢ วัฒนธรรม န့ၣ် တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤလၢအဂ့ၤန့ၣ် အကျိၣ်စ့တအိၣ်ဒီး တၢ်သိၣ်တၢ်သီလၢကၠိပူၤလၢအဂ့ၤအဘၣ် วิชาศีลธรรม วิชาพระพุทธศาสนา န့ၣ် พระพุทธศาสนา န့ၣ် ကဲဝံတၢ်စံၣ်ခီစံၣ်ညါလၢအိၣ်ဒီးကီၢ်ကၠီၣ်တဲၣ် ကၠီၣ်တဲၣ်န့ၣ် พุทธศาสนา မ့ၢ်တအိၣ်ကီၢ်ကၠီၣ်တဲၣ်လၢန့ၣ် ကီၢ်ကၠီၣ်တဲၣ်တကဲကၠီၣ်တဲၣ်လၢၤဘၣ်. ပဘၣ်တၢ်ဂ့ၢ်တၢ်ဂ့ၢ်တၢ်ဂီၤတၢ်ကျိၤန့ၣ် ပၢၢ်ဖီၣ်ဒီး พระพุทธศาสนา ခံခဲလၢာ်လီၤ. နဘံၣ်ဂၤမဲာ်ကွံနဆိကမိၣ်ဘၣ်ဒီး ကီၢ်ကၠီၣ်တဲၣ်န့ၣ် พุทธศาสนา မ့ၢ်တအိၣ်လၢၤဘၣ်န့ၣ် ประเพณีวัฒนธรรมไทย တအိၣ်နီတမံၤလၢၤ တအိၣ်နီတမံၤလၢၤ နဆိကမိၣ်ဂီၤကွၢ် တအိၣ်နီတမံၤဘၣ်, တကဲကၠီၣ်တဲၣ်လၢၤဘၣ်. ပက ศิลปะ วัฒนธรรม จิตรกรรม တၢ်ကိးမံၤကိးကၢ်နီၤ တၢ် ပကိးလၢသူၣ်လၢသး လၢပထံၣ်လၢမဲာ် လၢတၢ် လၢကဝံၤကလၤလၢသူၣ်လၢသးန့ၣ် မ့ၢ်ခဲလၢာ် တခဲန့ၣ် ပတစိာ်စၢၤဘျၢ တၢ်ဟဲစီၤဟဲနုာ်တံၢ်တံၢ် မၤနၢၤ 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 တခဲန့ၣ် လၢလၢပာ်ဃီဟဲမၤနၢၤ မၤနၢၤ မၤနၢၤ အတမ့ၢ်ကၠီၣ်တဲၣ်အဂ့ၢ်နီတမံၤလၢၤဒီး မၤညါလဲၣ် တၢ်တဲလၢခုထီၣ်ဒီးတမ့ၢ်ကၠီၣ်တဲၣ်အဂ့ၢ်လၢၤ ထီပှၢ်တမ့ၢ်ကၠီၣ်တဲၣ်အဂ့ၢ်လၢၤ စံတမ့ၢ်ကၠီၣ်တဲၣ်အဂ့ၢ်လၢၤ ထဲတၢ်ကဃၢၤပထံပကီၢ်တၢ်ကဃၢၤခဲလၢာ် ဒီးကကဲထီၣ်စံးန့ၣ် ความมั่นคง ပကိး ความมั่นคง တၢ်ဆံၣ်တၢ်ကျၢၤလၢထံလၢကီၢ်အိၣ်ဝဲသ့လၢ တအိၣ်လၢၤ လၢကၠိန့ၣ်ဒီး တၢ်လၢကဃၢၤဟဲ ခိၣ်နၢ်လၢကဃၢၤဟဲ တဲဒၣ်မၤလၢဒ်အံၤ မၤလၢဒ်အံၤ မၤလၢ ဂဲၤက့ၤဂဲၤလဲၤ တၢ်ဆံၣ်တၢ်ကျၢၤလၢထံကီၢ်တအိၣ်လၢၤ လီၤဖုးလီၤဖး ကဲမုၢ်တဲာ်ဖး မၤအၢမၤသီလိာ်သး ကမၤသံလိာ်သး မုၢ်ခီတနံၤ ကၠီၣ်တဲၣ်အံၤမၤသံလိာ်သး မ့ၢ်ဝဲဒၣ် အကဲတၢ်ဒိ တၢ်တဲဒိလၢခံလၢပျၢၤလၢပှၤကညီလံ. တၢ်လၢတၢ်ကဃၢၤဟဲမၤနၤန့ၣ် တပလီၢ်ပလံၤဒ်သိး ပကစၢ်ဒၣ်ဝဲ ပကထၢဒၣ်ဝဲ ပတအူဃီဒၣ်ဝဲမၤလိာ်သးန့ၣ် လီၤပလံၤထုး လီၤပလံၤကျါလီၤ. န့ၣ်ကၢ်ဃီန့ၣ်အီၤအံၤ ကလဲၤဝဲဘျီကဲ ဘျီကဲ ဘျီကဲ ကတၢၢ်ဒီးကတၢၢ် တခါန့ၣ် မ့မ့ၢ်ဆိကမိၣ်ကယၤအီၤ မ့မ့ၢ်မုာ်အီၤ ပကိးလၢတၢ်ဆိကမိၣ်ကယၤ လၢတၢ်ကခုၣ်ထီၣ် တမံၤတမံၤတကးတကး လၢတၢ်အိၣ်တၢ်ဆိးမၤသးဒ်န့ၣ် လီၤဆိကမိၣ် ဒီးပမၤဒ်လဲၣ်ကလီၤ. ဘၣ်မနုၤကဒီး ပကဲထံဖိကီၢ်ဖိအိၣ်လၢ အစံၣ်ဃီဒ်သိးတဲနၤမုၢ်ဂၤဖါတံၢ်ဒ်သိးနၤအိၣ် မၤတသ့ဒီး မၤတသ့ တၢ်စံးတၢ်ကတိၤ ပတဲလီၤ အတတုၤလၢ တၢ်ခီၣ်ထံးဧါ. တခဲန့ၣ်မၤညါလဲၣ် ဒ်သိးတၢ် မူတၢ်ကွဲညါလဲၣ်ဘၣ်န့ၣ် မၤ မ့ၢ်တမၤ မ့ၢ်တမ့ၢ်တမၤဘၣ် မၤ မၤလၢအကၠီခံကၠီခံဂၤဒီး မၤဒီးအကၠီခံဂၤလီၤ မၤဝံတၢ်မံ ဝံတကၠိၢ်တလီၢ်ဝဲဘၣ်လီၤလီၤဒီး တၢ်လၢကျိၣ်လၢစ့ဘၣ်ဝဲကန့ၣ်အဂ့ၤက့ၤ ဘၣ်မုာ်အီၤ မ့ၢ် မ့ၢ်ကဒီး ပကဘၣ်လဲၤစကြဲးကဒီး တၢ်ဂ့ၤတၢ်ဘၣ်က့ၤ နสังเกตကွၢ် ပကိးလၢ แผนงบประมาณ ဂ့ၤဂ့ၤ တမံၤတမံၤတကးတကးဒီး တၢ်တဲလၢ ท้องถิ่น ဒ်သိး อบต. လဲၤဒီးဆူ อำเภอ လဲၤဒီးဆူ จังหวัด แผนจังหวัด แผนประเทศ လၢကရၤလီၤဝဲ တနံၣ်တနံၣ်န့ၣ် ဘၣ်မၢလၢတၢ်ဂ့ၢ်ခါအံၤ တၢ်ဂ့ၢ်အိၣ်ခီဒ်အံၤ จัดงาน တၢ်ဖံးတၢ်ဂ့ၢ်တၢ်ဂ့ၢ်အိၣ်ဒ်အံၤ မုၢ်ကျိၣ်မုၢ်စ့ တၢ်အီၣ်ပှ့ၤတၢ်အီပှ့ၤ တၢ် လၢဝူလၢဝါပှဲၤလၢ ဘၣ်ဃးလၢ လုၢ်လၢလၢ် တပိာ်ဘၣ်. ကိးလၢဂၤန့ၣ်ဒီး ဆိကမိၣ်လၢကျဲ, ကျဲန့ၣ်အလိၣ်ဒိၣ်, ဆိကမိၣ်လၢ အါလၢဘၣ်ဆိကမိၣ်ဒီး ပကိးလၢပာ်ကလၢထီ အလိၣ်ဒိၣ် လၢဃၢဖၢတဖျၢၣ်အံၤ လၢကန့ၢ်အီၣ်န့ၢ်အီဘၣ် เศรษฐกิจ ကန့ၢ်ဘၣ်စ့ဒ်အံၤ ကမၤဒ်အံၤ ကန့ၢ်ဘၣ်ကျိၣ်ဒ်အံၤ, မၤကျဲကဘၣ်ဂ့ၤဒ်အံၤ, တၢ်ဆူၣ်တၢ်ဖျးတၢ်လီၢ်တၢ်ကျဲကဘၣ်မၤဒ်အံၤ, တကွၢ်စနၢၤဖဲးဒ်သိးဖိဝၣ်လိဂီၢ်ခဲတဂီၤ အကဟဲအံၤ အအိၣ်ထဲအဂၤခဲလၢာ်လီၤ, တၢ်ပျီအိၣ်ခဲလၢာ်, အန့ၣ် မ့ၢ်တဲတဂ့ၤဘၣ် တမ့ၢ်ဂ့ၤ, မ့ၢ်, မ့ၢ်ဒ်နဂၤကဆိကမိၣ်ဝဲ ကမၤဒ်အံၤ မၢလၢ แผนงานงบประมาณโครงการ อบรม တၢ်သိၣ်တၢ်သီတၢ်လုၢ်တၢ်လၢ် လီၤစ့တလိၣ်ဖုးလၢ ပှၤကူပှၤကညီတစံၣ်တစံၣ်န့ၣ် မၤလိပဂ့ၤ ပဂံၢ်ပဂ့ၢ် ပလုၢ်ပလၢ်လုၢ်ဖိထါဖိ စံၣ်ခီစံၣ်ညါဂ့ၤ တအိၣ်ဘၣ်, တမၤတဆိကမိၣ် မၤမုၢ်နီတဂၤ တမၤ, လၢကၠိတတီၤတတီၤကဘၣ်စိာ်ဒ်လဲၣ်, တၢ်သိၣ်တၢ်သီနုာ်လၢ ဖိဒံဖိသၣ် တတဲန့ၣ် အလိၣ်ဒိၣ်လီၤဒီး လၢတၢ်ခီၣ်ထံး ဆၢထီၣ်ခီၣ်ထံးလၢတၢ်စံးခီတၢ်နၢ်ပၢၢ် ပကိးလၢသူၣ်လၢသး คุณธรรม จริยธรรม คุณธรรม จริยธรรม တပိာ်အိၣ်လၢၤ တအိၣ် ပှၤကညီန့ၣ် အသူၣ်သးမ့ၢ်တအိၣ်လၢလၢအဆံးဒံး မ့ၢ်တအိၣ်ဒီးတၢ်ဘူၣ်တၢ်ဘါတၢ်သိၣ်တၢ်သီန့ၣ် ဒိၣ်ထီၣ်ဒီးဒ်န့ၣ် ဖီလီၤခံ နကဲတၢ်လီၤဆိကမိၣ်မုၢ်နီၤ တၢ်အိၣ်တၢ်ဆိးထီၣ်ခဲအံၤ အန့ၣ်တဲလၢမုာ်လၢဆိကမိၣ်နီၤ တဲလၢဆိကမိၣ်အကဲတၢ်ဆိကမိၣ်ကယါ လၢတၢ်နီၢ်ကီၢ်မ့ၢ်တမ့ၢ် သ့ၣ်ညါလၢဘၣ်ကဲဆိကမိၣ်နီၤ မ့ၢ်တမ့ၢ် လီၤဆိကမိၣ်က့ၤ ကီလၢဂၤဘၣ်ဆိကမိၣ် ဆိကမိၣ်ရၣ်ဒီး ခိၣ်နူာ်ဆါခိၣ်ပျ့ၤဆါဒီး တဆိကမိၣ်ဒီးတဂ့ၤ, ဆိကမိၣ်ရၣ်ဒီးတဂ့ၤဒီးက့ၤ, ဆိကမိၣ်ဝဲမ့ၢ်ဘၣ်မ့ၢ်ဘၣ်ဘၣ်မ့ၢ်နီၤ, မ့ၢ်ဘၣ် အန့ၣ်လၢတၢ်ဆၢကတီၢ်လၢ တၢ်နါညါတဲ သ့ၣ်ညါနၢ်ပၢၢ်ဒ်န့ၣ် အအိၣ်အဒိဝဲဒၣ်အကဲခူတဂၤ, သတကဲခူလၢ ကဲသရၣ်မုၣ်လၢ ဃ့ထီၣ်ဂ့ၢ်ဂီၢ် လါအီၣ် မ့ၢ်ဝဲဒၣ် အိၣ်လၢကၠိန့ၣ်ဒီး မၤန့ၢ်ညါ ထဲဝံဆါကၤ အိၣ်ထဲဝံဆါကၤမၤ အိၣ်ဆူတသ့ အိၣ်ဒွဲတသ့ မံတန့ၢ်မံ တၢ်ဆၢကတီၢ်လၢ အံးဆၢကွၢ်ဆွဲလီၤ ကစၢ်ဒၢလီၤ ကစၢ်ကစၢ်ဂီၤတအိၣ်ဧါ ဒ်မၤဒ်နၤဒ်မၤဒ် တိၢ်နီၣ်တၢ်ကီတၢ်ခဲ အန့ၣ်ဆိကမိၣ်တၢ်ခဲန့ၣ် ကအိၣ်ခုးထီၣ်မၤသးဒ်န့ၣ် တၢ်ဆၢကတီၢ်ဂ့ၢ်ဒီး 13 နၣ်ထံ ထူလီၤသးဟဲတသး တူၢ်လီၤခီဆၢ ဒီး တၢ်စကဲ နတီတၢ်န့ၣ် နတၢ်န့ၣ် နတၢ်န့ၣ် ဒ်လဲၣ် နတၢ်စဲးတဂ့ၤလဲၣ် နလဲၤအိၣ်လၢပၢ်ပူၤန့ၣ် အချုးတဂ့ၤန့ၣ် ဟါ အဃုန့ၢ်ဝဲလၢအချုးဂ့ၤဂ့ၤတတီၤ ဒ်လဲၣ် နဟူလံ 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 တကွၢ်ထီၣ်လါန့ၣ် လါတၢ်စူၢ်လါ တၢ်စူၢ်လါဘၣ် တဘၣ် တၢ်လၢနဝံထံစးတၢ်ကတၢၢ်ဒီး နတတဲဖိဒိၣ် နဖိနလံၤနီၢ်ခီန့ၣ် တၢ်နံၤညါတၢ်စူၢ်လါန့ၣ် တမ့ၢ်တၢ်စူၢ်လါဘၣ် တမ့ၢ်ဒ် ငါလိၣ်န့ၣ် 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 အကဒၢလါ ကဒၢလါ န့ၣ် ကွၢ်ဒီး ခွဲးလၢကွၢ် ဒီးပအိၣ်လၢ ပစထါနံၤဝံထယုၣ်လၢအိၣ်တၢ်ပူၤဘၣ်ဒီး နဲကွၢ်မုာ်ကွၢ်လါဒီး နဲကွၢ်ကွၢ်လါန့ၣ် ယကဲန့ၣ် ယကဲန့ၣ် နတဲလၢနကမၤဖဲ နဂီၢ်ထံးမ့ၢ်အိၣ်ဂၤ ခွဲးလၢကွၢ်ဒံး မ့ၢ်နၤ ခွဲးလၢကွၢ်ယါ အန့ၣ်မ့ၢ်တၢ်စူၢ်လီၤဘၣ်အီၤ တဲဝဲ မ့မ့ၢ်လၢ စထါနံၤ စထါနံၤထိၣ်လိၣ်တဲဝဲ အတဲငါလိၣ်န့ၣ် ငါလိၣ် မ့ၢ်ပှၤညီ မ့ၢ်ပှၤညီတဲတၢ်စူၢ်လါန့ၣ် မ့မ့ၢ် မ့မ့ၢ် တမ့ၢ်တၢ်စူၢ်လါဘၣ် တၢ်စူၢ်လါလီၤဆီ လီၤဆီ တၢ်စူၢ်လါဆူ အအံၤခါမၤသးလီၤ အခါတစူၢ်န့ၣ် ငါလိၣ်န့ၣ် ငါလိၣ်ကွၢ်ယါ ကွၢ်လါတခဲ ဒ်န့ၣ်ဒၣ် ပှၤလၢကနၣ်ဝံထံၣ်စူၢ်ယါ ဖဲလၢကွၢ်ထွဲကွၢ်ယါ မ့ၢ်လၢန့ၣ်အိၣ်လဲၤကွၢ်ဂၤထံၣ် မၤသးဒ်လီၤ ဟီတဲ ကွၢ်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 ယါ ကွၢ်လါတခဲယါ အငါငါလိၣ်န့ၣ် တတဲငါလိၣ်န့ၣ် အခိၣ်ချၢ အခိၣ်ချၢကဒုလါ လဲၤအိၣ်ချၢဝဲဒၣ် လဲၤအိၣ်တဒၢဝဲဒၣ်နီၤ အိၣ်တအိၣ်ကဒုလါန့ၣ် ပမ့ၢ်တဲန့ၣ် ပတဲလၢပကါခွဲးလၢကွၢ်ယါ တကါနၢ်ဟူဒၣ်ကွၢ်တခဲယါ လဲၤကွၢ်ဂၤခီ ကွၢ်တခဲ ဒ်န့ၣ် အတမ့ၢ်တၢ်စူၢ်လါဘၣ် မ့ၢ်တဲဝဲဒ် တၢ်စူၢ်လါခါဆူညါတက့ၢ် တွီတက့ၢ် ငါလိၣ် ဟီၣ်ခိၣ်ချၢန့ၣ် ကဒုဝဲဒၣ်နီၤ ပဒိၣ်တူၢ် ဒ်န့ၣ် ကီငါလိၣ် ငါလိၣ် အဝဲနၢ်ဝံထယၤစးန့ၣ် တဲဝဲဒ်န့ၣ် မ့ၢ်ယမ့ၢ် အဂၤ အကိးဝဲလၢ จันทรุปราคา ယၤ တီတဘၣ် ကွၢ်ထံၣ်